ဘၣ်ဆၣ် ဒီးသုပာ်ထီၣ်ပှၤလၢပၢ်အလီၢ်, ဒီးသုမၤလၤကပီၤပှၤအဃိဒီး ယွၤကဆိၣ်ဂ့ၤသု တဘျီဃီ ယအဲၣ်ဒိးဒိလီၤစ့ၢ်ကီး ဖိမုၣ်ဖိခွါသ့ၣ်တဖၣ်အမဲာ်ညါ သုလီၤဂာ်ဒီးစီၤယ့ၤဖ့ၤသး, ဖိမုၣ်ဖဲစီၤယ့ၤဖ့ၤသးအလဲၤဒုးတၢ်အအၢၣ်လီၤတၢ်အဆၢကတီၢ်န့ၣ် ပှၤလၢအဟဲဘျီအဆိကတၢၢ် ဟဲသဂၢၢ်လီၤအဆိကတၢၢ်န့ၣ် အဝဲကလုၢ်ထီၣ်လၢယွၤလီၤ. ဘၣ်ဆၣ်ဒီးခီဖျိလၢ စီၤယ့ၤဖ့ၤသးအဖိမုၣ်န့ၣ်အဲၣ်ဘၣ်ပၢ် ဒ်သိးအသုတဘၣ်ဆိၣ်အၢတဂ့ၤန့ၣ် အဝဲဟ့ၣ်လီၤအသးလၢအပၢ်အယၤအဂီၢ်လီၤ. အဃိဒီးဘၣ်တၢ်လုၢ်ထီၣ်အီၤလီၤ. ပသ့ၣ်ညါဘၣ်ဆၣ်ဒီးပတသ့ၣ်ညါအမံၤဘၣ်. ပၢ်အဖိမုၣ်တဂၤန့ၣ် ဒီးပတယၢၤထီၣ်စ့ၢ်ကီးအမံၤဘၣ်မး, သုလီၤဂာ်ဒ်သိးဖိဒ်န့ၣ်အသိး သုကွၢ်ကပာ်လီၤဝဲပတၢ်ဂ့ၢ်စ့ၢ်ဘၣ်ဆၣ် ပဝဲပၢ်သ့ၣ်တဖၣ်အမဲာ်ညါ ထီဘိပတၢ်စံးတၢ်ကတိၤန့ၣ် မၤတမုာ်ဘၣ်သုသူၣ်သုသး မၤကမၣ်ဘၣ်သုလီၤ. အဃိဒီးသုပာ်ထီၣ်ပှၤဒ်သိးဒီး လၢတၢ်ဖးဖှိၣ် ဒ်သိးသုဒုးထီၣ်အါထီၣ်ပှၤလၢယွၤအစုပူၤ ယပလၢၢ်ဘၣ်ဒ်သိးဒီး သုကဘၣ်ဘျုးဘၣ်ဆိၣ်ဂ့ၤ ဒ်သိးဒီးယွၤကဆိၣ်ဂ့ၤပှၤအသိး သုလုၢ်ထီၣ်ပှၤလၢယွၤအစုပူၤ ဒ်သိးဒီးပကဘၣ်ဘျုးဘၣ်ဆိၣ်ဂ့ၤလၢသုမဲာ်ညါ ဒ်သိးဒီးပသုတဘၣ်ဆိၣ်အၢတဂ့ၤ, သုမၤလၤကပီၤပှၤ ဒီးပၢလီၤပသးလီၤ. ယနီၢ်ကစၢ်ဒၣ်ယဲ ဒီးယနာ်လၢပၢ်ကိးဂၤဒဲးကအၢၣ်လီၤအသး လၢခါဆူညါပကကျဲးစၢးအိၣ်မူအါန့ၢ်အအံၤ, ဒီးပကကျဲးစၢးလၢတၢ်ဘၣ်ယွၤသးဒီးပှၤကညီသးန့ၣ် မ့ၢ်ယတၢ်အၢၣ်လီၤယသးဒီး ယနာ်လၢပၢ်အါဂၤစ့ၢ်ကီး ကအၢၣ်လီၤသးဒ်န့ၣ်အသိး ကတူၢ်ဘၣ်ဝဲဒ်န့ၣ်အသိးန့ၣ်မ့ၢ် ယတၢ်ဆၢမုၢ်လၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤသု ဆိၣ်ဂ့ၤမိၢ်သးပှၢ်ပၢ်သးပှၢ် မိၢ်သးစၢ်ပၢ်သးစၢ်ကိး အဆၣ်နာ်က့န့ၣ်ဒီး တနံၤညါအံၤန့ၣ် စံးဘျုးဘၣ်ဖိလံၤသ့ၣ်တဖၣ်ကိးဒံကိးဂၤဒဲး, အဝဲသ့ၣ်ပာ်လုၢ်ပာ်ပှ့ၤပှၤ, ပှၤ ယသးခု ယသးမုာ်ဒိၣ်မးမး, ကစၢ်ယွၤကအိၣ်ဒီးသု တၢ်မုၢ်ခါဆူညါမးနီၢ်ကဲပယူၤတၢ်ကိးဒံကိးနီၢ်ဂၤဒဲးမး. ဒီးမ့ၢ်စ့ၢ်ကီးမုၢ်နံၤလၢ ပဝဲဖိလံၤတဖၣ်ညါ ပကသူၣ်ပိၢ်သးဝး လၢပကဂံၢ်ထီၣ်က့ၤ ပပၢ်တၢ်အဲၣ်ပှၤ, ဒီးပပၢ်အဘျုးအဖှိၣ်, ဒီးပပၢ်အလုၢ်အပှ့ၤ, ဒီးပပၢ်တၢ်မၤဂ့ၤ, ဒီးပပၢ်တၢ်တူၢ်ဆါခီၣ်ဆါသးလၢပဂီၢ်, လၢပကဒိးတိၢ်က့ၤပပၢ်လၢမုၢ်တနံၤညါအံၤအဂီၢ်န့ၣ်လီၤ. စံးဘျုးဘၣ်ကစၢ်ယွၤ လၢအဟ့ၣ်ဘၣ်ပှၤ ပၢလါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ညါအံၤအဃိန့ၣ်လီၤ. ပၢလါလုၢ်ဒိၣ်ပှ့ၤဒိၣ်ခဲလၢာ်သ့ၣ်သု, ယအဲၣ်ဒိးစံးယဲဒၣ်ဒ်အံၤလီၤ. သုမ့ၢ်ပၢ်လၢကစၢ်ယွၤဟ့ၣ်သါပှၤ, ဒ်အမ့ၢ်ဝဲဒၣ်ပၢ်ခရံာ်စၢ်အသိး, ဒ်အဝဲဒၣ် ဒ်သုမ့ၢ်ဝဲဒၣ်ကစၢ်ယွၤခရံာ်စၢ် လၢပဝဲဟံၣ်ဖိဃီဖိအဂီၢ်န့ၣ်, သုမ့ၢ်ပှၤသ့ၣ်တဖၣ်ညါလၢ အအိၣ်ဒီးအလုၢ်အပှ့ၤ, ဒီးသုမ့ၢ်စ့ၢ်ကီးပၢ်သ့ၣ်တဖၣ်ညါလၢအိၣ်ဒီးအခီပညီ, သုမ့ၢ်စ့ၢ်ကီးပၢ်သ့ၣ်တဖၣ်ညါလၢအဆှၢပှၤလၢ ဘၣ်ကစၢ်ယွၤအဂီၢ်ထံးဘၣ်ဃးလၢ တၢ်ဘၣ်ဖးနီၤဖးဝဲဒၣ် တၢ်ဂ့ၤဒီးတၢ်အၢ, တၢ်စူၢ်တၢ်နာ်အဂ့ၢ်ခီၣ်ထံး ဂုာ်ဂုာ်ကျဲးကျဲးလၢသုတၢ်ဆှၢပှၤအဃိ, ပစံးဘျုးသုလၢပသးဒီဖျၢၣ်ညါတၢ်ဘျုးဒိၣ်မး. ပၢ်လါလုၢ်ဒိၣ်ပှ့ၤဒိၣ်ခဲလၢာ်သ့ၣ်သုဧၢ, သုမ့ၢ်ပၢ်လၢအိၣ်ဒီးအလုၢ်အပှ့ၤတကးဒံးဘၣ်, သုမ့ၢ်ပၢ်လၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢနီၢ်ခိမ့ၢ်ဂ့ၤ, တၢ်ဂံၢ်ဆူၣ်ဘါဆူၣ်လၢနီၢ်သးမ့ၢ်ဂ့ၤ, ဒီးတကးဒံးဘၣ် သုမ့ၢ်စ့ၢ်ကီးပၢ်သ့ၣ်တဖၣ်ညါလၢ အဂုာ်ကျဲးစၢးလၢပှၤဟံၣ်ဖိဃီဖိပကအီၣ်ဘၣ်အဂီၢ်န့ၣ်, သုဟ့ၣ်သုပာ်လီၤသုသး ဂုာ်ဂုာ်ကျဲးကျဲးလၢ ဒူတၢ်ဖီၣ်လၢဟံၣ်ဖိဃီဖိအဂီၢ်န့ၣ်, သုတဒ့ဆၢလီၤသုဂံၢ်သုဘါဘၣ် ဒ်သုမ့ၢ်တ့ဝဲဒၣ်ဟံၣ်ခိၣ်တြူာ်အသိးန့ၣ်, သုကျဲးစၢးတူၢ်ဝဲဒၣ်ဟီၣ်ခိၣ်တၢ်ဖီၣ်တၢ်ယာ်, သုဂုာ်ကျဲးစၢးဒီသဒၢဝဲဒၣ်သုဟံၣ်ဖိဃီဖိ လၢလၢပှဲၤပှဲၤဖဲတၢ်သ့တၢ်လၢ်မ့ၢ်ဂ့ၤ တၢ်ဂံၢ်တၢ်ဘါလၢအိၣ်ဒီးသုအဂ့ၤကတၢၢ်အဃိ ပစံးဘျုးသုလၢပသးဒီဖျၢၣ်ညါတၢ်ဘျုးဒိၣ်မး. ဒီးတကးဒံးဘၣ် သုမ့ၢ်စ့ၢ်ကီးပၢ်လၢ အဆှၢပှၤလၢနီၢ်သး, နီၢ်သးစ့ၢ်ကီး ပကကဲထီၣ်ပှၤလၢအလုၢ်ဒိၣ်ပှ့ၤဒိၣ်, ပကကဲထီၣ်ပှၤခိၣ်ပှၤနၢ်မုၢ်တနံၤ, ပကကဲထီၣ်စ့ၢ်ကီးထံကီၢ် အပှၤဘၣ်လီၤဆ့ၣ်နီၤလၢအဂ့ၤကတၢၢ်န့ၣ် မ့ၢ်ဒၣ်သုတၢ်ဆီၣ်ထွဲပှၤ, သုတၢ်ဟ့ၣ်ကူၣ်ဟ့ၣ်ဖးပှၤ, သုတၢ်နဲၣ်ဟ့ၣ်စုနဲၣ်ကျဲပှၤအဃိ ပစံးဘျုးသုလၢပသးဒီဖျၢၣ်ညါတၢ်ဘျုးဒိၣ်မးန့ၣ်လီၤ. ပၢ်လၢအလုၢ်ဒိၣ်ပှ့ၤဒိၣ်သ့ၣ်ဧၢ, ပှၤကညီကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ သုမ့ၢ်ပၢ်သ့ၣ်တဖၣ်ညါလၢ ကွၢ်ဘၣ်ကွံာ်ပဝဲအဖိသ့ၣ်တဖၣ်ညါတၢ်ဂံၢ်စၢ်ဘါစၢ်ခဲလၢာ်, ဒီးသုအဲၣ်ပှၤလၢတၢ်အဲၣ်လၢတခီဒုး, သုအဲၣ်ပှၤလၢတၢ်အဲၣ်လၢအဆှၢပှၤလၢကျဲအဂ့ၤ, သုအဲၣ်ပှၤလၢတၢ်အဲၣ်လၢကမၤဂ့ၤထီၣ်ပတၢ်အိၣ်မူအပူၤန့ၣ်လီၤ. ဒီးတကးဒံးဘၣ်ဟံၣ်တဖျၢၣ်အတၢ်ဟူးတၢ်ဂဲၤန့ၣ် နဘၣ်ကွၢ်ဝဲဒၣ်ပၢ်သ့ၣ်တဖၣ်ညါ အတၢ်ဘၢဆှၢရဲၣ်ကျဲၤန့ၣ်လီၤ. သုမ့ၢ်ပၢ်တဖၣ်ညါလၢအဘ ဘၢစုရဲၣ်ကျဲၤဒၣ်ဝဲဒၣ်အဃိဒီး ပဟ့ၣ်လီၤဟ့ၣ်ကပီၤသုလၢပသးဒီဖျၢၣ်ညါ, ပဟ့ၣ်တၢ်ယူးယီၣ်ဆူသုအိၣ် ခီဖျိလၢသုမ့ၢ်ဘၣ်သ့ၣ်တဖၣ်ညါ အလုၢ်အပှ့ၤတိၢ်န့ၢ်တၢ်လၢပှၤဟီၣ်ခိၣ်ဖိဘၣ်ပနီၣ် ဘၣ်ပနီၣ်ဝဲအပှ့ၤတသ့ဘၣ်န့ၣ်လီၤ. ပှၤကွၢ်လံာ်တဂၤစံးဝဲဒၣ်ဒီး လၢဘၣ်မုၢ်နံၤအံၤန့ၣ်ဒီး ပှၤလၢအဘၣ်အိၣ်မူသ့ၣ်တဖၣ်ညါ မ်သုစံးဝဲဒၣ် Daddy, I love you. Thank you for everything. ဒီးပှၤလၢအဘၣ်အိၣ်ယံၤသ့ၣ်တဖၣ်ညါ ပကြၢးစံးစ့ၢ်ကီးဝဲ Daddy, take care and God bless you, be with you. ပှၤလၢပဘၣ်တအိၣ်သ့ၣ်တဖၣ်ညါန့ၣ် ဒီးပကစံးလၢပသးဒီး ပကစံးလၢပသးပူၤလၢ Daddy, I miss you and see you again လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခီဖျိလၢပန့ၢ်ဘၣ်ပှၤလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ညါအဃိန့ၣ် ပကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်သ့အဃိန့ၣ်လီၤ. တမ့ၢ်လၢပကဲထီၣ် တမ့ၢ်လၢသုဆှၢပှၤလၢကျဲကမၣ်ဘၣ်အဃိဒီး ပကဲထီၣ်ပှၤလၢအအိၣ်ဒီးအခီပညီလၢလုၢ်ပှ့ၤပှ့ၤအံၤန့ၣ် မ့ၢ်လၢသုတၢ်ဂ့ၤဒီးသုတၢ်ဘၢဆှၢပှၤအဃိန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးစံးယဲဒၣ်ဒ်အံၤလီၤ. ဒ်ဟီၣ်ခိၣ်အံၤဘၣ်ဆိၣ်ဂ့ၤဝဲဒၣ်လၢ စီၤအၤဘြၤဟၣ်အဃိအသိးန့ၣ် ပပှၤလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ညါအံၤန့ၣ် အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ညါ ကလီၤဘၣ်လၢပှၤဖိစိၤလံၤစိၤတဖၣ်ညါ အစိၤတဖၣ်အစိၤ ဒ်တၢ်ဆိၣ်ဂ့ၤပစီၤထံ လီၤဘၣ်လၢကစၢၢ်ဃ့ရမိၣ်ဒ် စီၤအၤဟရိၣ်အခါစိၤအသိးန့ၣ် မ်သုတၢ်ဆိၣ်ဂ့ၤဆိၣ်ဝါ ဒီးသုတၢ်ဂ့ၤတၢ်ဝါ ဒီးသုတၢ်အိၣ်မူလၢအလုၢ်အပှ့ၤသ့ၣ်တဖၣ်ညါန့ၣ် ကလီၤဘၣ်လၢပှၤဖိစိၤလံၤစိၤတဖၣ်ညါ အစိၤတဖၣ်အစိၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါဒီး ကဒိၣ်ဒိၣ်က့ၤသုလၢတကတီၢ်ညါအံၤလီၤ. လၢခံကတၢၢ်န့ၣ် ယအဲၣ်ဒိးဆိၣ်ဂ့ၤဆိၣ်ဝါဝဲယဲဒၣ် သုလံာ်စီဆှံဒ်ယွၤအကလုၢ်ကထါတၢ်မ့ၢ်တၢ်စံးန့ၢ်ဝဲဒၣ်အသိး ဖဲ 1 ၡမူၤအ့လး အဆၢဒိၣ် 25 အဆၢဖိ 6, 1 ၡမူၤအ့လး အဆၢဒိၣ် 25 အဆၢဖိ 6, ဒီးသုဘၣ်စံးဘၣ်ပှၤလၢအမူန့ၣ်ဒ်အံၤ, မ်တၢ်မုာ်အိၣ်ဒီးနၤ, ဒီးတၢ်မုာ်အိၣ်ဒီးနပှၤဟံၣ်ဖိ, ဒီးတၢ်မုာ်အိၣ်ဒီးကယဲၢ်တၢ်အိၣ်ဒီးနၤခဲလၢာ်တက့ၢ်. 21 န့ၣ် ထါစံးထီၣ်ပတြၢၤ 92 အဆၢဖိ 12, အဂ့ၢ်ဒ်အံၤ, မၤလီၤကလုၢ်တဖၣ်လၢနဂ့ၢ်နကျိၤ, လၢကအံးက့ၤကွၢ်က့ၤနၤလၢနကျဲခဲလၢာ်အပူၤတက့ၢ်. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤဘၣ်ကိးဒံကိးဂၤဒဲးန့ၣ်တက့ၢ်. စံးဘျုးကစၢ်ယွၤလီၤ. စံးဘျုးသကိးပသးကိးဒံနီၢ်ဂၤဒဲး မ်လၢတနံၤညါအံၤ မ်ပအိၣ်ပဆူၣ်သးတုၤလၢပတၢ်ဘါ ကတၢၢ်ဝဲဝံၤဝဲ မ်အဃိဒီး ထံၣ်လၢပလီၢ်ကီဘၣ် အိၣ်ဒၣ်ပှဲၤပှဲၤလီၤအဃိဒီး ပစံးဘျုး သုဝဲ ဟံၣ်ဖိဃီဖိမိၢ်ပၢ်သ့ၣ်တဖၣ်ညါဒိၣ်မးန့ၣ်လီၤ. အဃိဒီးလၢခံကတၢၢ်န့ၣ် ပကဝဲစံးဘျုးပျဲက့ၤ ပတၢ်ဘါလၢထါသးဝံၣ်အသီန့ၣ် 396 မး, ထါသးဝံၣ်အသီ 396.